ဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, အိၣ်ဆူၣ်အိၣ်ချ့ကညီဖိလၢထံကျိကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, မၤန့ၢ်အီၣ်ကဲပူၤဒုၣ်ပူၤဒါ န့ၣ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ပူၤကွံာ်တနွံသုးခိၣ်သးမံညီၤဖိပာ်လီၤဘၣ်ဃးဒီး တၢ်ကရၢကရိတဖုလၢကီၢ် USA လၢအကိးဝဲလၢ KOA တၢ်ကရၢကရိတဖုန့ၣ် အဃိန့ၣ်ဒီး ပူၤကွံာ်သုးခိၣ်သးမံညီၤဖိပာ်လီၤဝဲဒၣ်တၢ်ကစီၣ်ဒ်လီၤ. တၢ်ကစီၣ်တဖၣ်န့ၣ် တမ့ၢ်တၢ်ကစီၣ်လၢအမ့ၢ်အတီဘၣ် တဲဝဲဒ်န့ၣ်. အဃိန့ၣ်ဒီး အဝဲသ့ၣ်ကဟးဃုဒုးသ့ၣ်ညါက့ၤထံဖိကီၢ်ဖိဒီးကမျၢၢ်လၢ တၢ်ကစီၣ်ဝဲန့ၣ် တမ့ၢ်တၢ်ကစီၣ်လၢအမ့ၢ်အတီဘၣ်. ဒီးတဘျီဃီအဝဲသ့ၣ်လဲၤကွံာ်ဝဲဒၣ်အမူး ဆဲးလဲၤက့ၤဝဲဆူညါတပတီၢ်လီၤ. ဒီးတဘျီဃီပှၤအါဂၤစးကွၢ်သုးခိၣ်သးမံညီၤဖိဒ်အံၤ, တၢ်ကရၢကရိတဖုန့ၣ် ဒုးအိၣ်ထီၣ်ဝဲအသးခါဆံးလဲၣ်. ဒီးသုးခိၣ်သးမံညီၤဖိတဲဒ်အံၤ, ယတသ့ၣ်ညါထွဲဘၣ်. ဒီးတဲဒီးအသးလၢအမ့ၢ်ဝဲဒၣ်ကီၢ် USA ပှၤတဝၢ, ဒီးအမ့ၢ်ဝဲဒၣ် KOA တၢ်ကရၢကရိဒီးကြၢးလၢဒၣ် ပဝဲဒၣ်ကညီဖိလၢထံချၢကီၢ်ချၢလၢထံကီၢ်သၢဘ့ၣ်တဘ့ၣ်လၢကီၢ် USA န့ၣ် ပကဘၣ်သ့ၣ်ညါထွဲစ့ၢ်လီၤ. သုဝဲသ့ၣ်ဒုးအိၣ်ထီၣ်ဝဲဒၣ် KOA တၢ်ကရၢကရိတဖုန့ၣ် အဖိးမံဖိးသဲစးဒီးထံကီၢ်တဘ့ၣ်လၢပအိၣ်အံၤန့ၣ် အပဒိၣ်ပပှၢ်စ့ၢ်ဧါ. ဒီးတဘျီဃီသုးခိၣ်သးမံညီၤဖိတဲလၢ ယတသ့ၣ်ညါထွဲဘၣ်. မ့မ့ၢ်ဒ်န့ၣ်ဒီး လၢအပူၤကွံာ်တၢ်လဲၤပာ်ဖှိၣ်လီၤသးလၢဒၣ် Washington DC ဟံၣ်ဝါန့ၣ် Minnesota ဒီး Nebraska သ့ၣ်တဖၣ်န့ၣ် မ့ၢ်ဒၣ်ဝဲသုဝဲသ့ၣ်အတၢ်ရဲၣ်တၢ်ကျဲၤလီၤသၢ လၢအလဲၤပာ်ဖျါသးလၢ Minnesota မ့ၢ်ဂ့ၤ, Nebraska မ့ၢ်ဂ့ၤန့ၣ် မ့ၢ်ဒၣ် KOA အတၢ်ရဲၣ်တၢ်ကျဲၤလီၤ. ဒီးတဘျီဃီသုးခိၣ်သးမံညီၤဖိတဲဝဲဒၣ်ဒ်အံၤ, ယတသ့ၣ်ညါထွဲဘၣ်, တဘျီဃီလၢတၢ်ကစီၣ် ဒီးပှၤဟ့ၣ်ထီၣ်သုးခိၣ်သးမံညီၤဖိတၢ်ကစီၣ်န့ၣ်လီၤ. ဒီးတဘျီဃီပှၤတဂၤန့ၣ် ဂ့ၤဂီၢ်ဒီးသးဒီးသုးခိၣ်သးမံညီၤဖိတဘျုးထံၣ်ညါ ဒီးအစးကွၢ်က့ၤဒီးသုးခိၣ်သးမံညီၤဖိဒ်အံၤ, မ့မ့ၢ်ကညီအပှၤတဝၢန့ၣ် ကညီဖိလၢကီၢ် USA န့ၣ် ကဘၣ်သ့ၣ်ညါထွဲဝဲကိးဂၤဒဲးလီၤ. တမ့ၢ်ပှၤတဂၤခံဂၤ ပှၤအဂၤ 10 20 အတၢ်ဖံးတၢ်မၤဘၣ်. အဃိန့ၣ် လၢဒၣ်ဘၣ်ဃးဒီးတၢ်ကရၢကရိတဖုလၢ KOA ဝဲန့ၣ် မ့ၢ်အဘၣ်ဃးဒီးပယီၤ မ့ၢ်ဘၣ်ဃးဒီး MCA ဧါ. မ့ၢ်ဘၣ်ဃးဒီးကညီဖိန့ၣ် ကညီဖိလၢကီၢ် USA န့ၣ် ကဘၣ်သ့ၣ်ညါထွဲဝဲကိးဂၤဒဲးလီၤ. မ့ၢ်လဲၤသးဒီးဘၣ်ဂ့ၢ်ဘၣ်ဝီန့ၣ် တၢ်ဆီၣ်ထွဲမၤစၢၤန့ၣ် ဟၢအၢန့ၣ် ပတတဲဘၣ် ပကဟ့ၣ်ဆီၣ်ထွဲဝဲသုဝဲသ့ၣ်လီၤ. မ့မ့ၢ်ဒ်န့ၣ်ဒီး တၢ်ကရၢကရိတဖုလၢကိးလီၤသးလၢဒၣ် KOA ဝဲန့ၣ် ကညီဖိလၢကီၢ် USA မ့ၢ်တသ့ၣ်ညါထွဲဘၣ်န့ၣ် မ့ၢ်ဒၣ်တၢ်ကရၢကရိလၢအလံၣ်အလီအတၢ်လီၤ အဟုးအဘျၣ်အယီၤလီၤ. ဒီးတဘျီဃီသုးခိၣ်သးမံညီၤဖိတဲဒ်အံၤ, မုၢ်မဆါတနံၤညါအံၤန့ၣ် ခ့ၣ်တဖၣ်န့ၣ် လၢပထံလီၢ်ကီၢ်ပူၤန့ၣ် ခ့ၣ်အါ, ဒီးလၢဒၣ်ထံကီၢ်သၢဘ့ၣ်တဘ့ၣ်စ့ၢ်ကီး ခ့ၣ်အါထီၣ်လံ. အဃိန့ၣ် ဘၣ်ပလီၢ်ပဒီပသးစ့ၢ်ကီးလီၤ. အီၣ်ချၢၣ်သးကနၣ်ချံသီ, ပှၤသးပှၢ်တဲဝဲဒ်န့ၣ် အဃိန့ၣ် ယတဲနီၢ်ဒ်န့ၣ်, မ့မ့ၢ်ဒ်န့ၣ်ဒီး သုးခိၣ်သးမံညီၤဖိတဲဝဲသ့ၣ်ဒ်အံၤ, သုးခိၣ်သးမံညီၤဖိကပာ်လီၤဒီးအဖိနီၣ်ဂံၢ်ဒီးအမံၤ, ဒီးသုဆဲးစးကွၢ်လၢသုဝဲသ့ၣ်လၢဘၣ်ဃးဒီးအ member အဃိန့ၣ်လၢတၢ်ဂ့ၢ်ဝဲအဖီခိၣ်န့ၣ် သုးခိၣ်သးမံညီၤဖိရှင်းပြသုတသ့ဘၣ်. မ့ၢ်ဒၣ်တၢ်ကစီၣ်ဟဲထီၣ်ဒီးသုးခိၣ်သးမံညီၤဖိဒီး ပှၤမၢလီၤသုးခိၣ်သးမံညီၤဖိလၢဘိးဘၣ်သ့ၣ်ညါဘိးဘၣ်ရၤလီၤဒီး သုးခိၣ်သးမံညီၤဖိဘိးဘၣ်ရၤလီၤန့ၣ်လီၤ. အဃိန့ၣ် အခဲအံၤန့ၣ် သုးခိၣ်သးမံညီၤဖိကပာ်လၢသုဒီး အဖိနီၣ်ဂံၢ်ဒီးအမံၤဒီးအသးဘၣ်ဃးဒီးတၢ်ကရၢကရိတဖုန့ၣ်အ member ဒီးသုကဆဲးစးကွၢ်လၢသုဝဲသ့ၣ်အအိၣ်န့ၣ် မ့ၢ်သုးခိၣ်သးမံညီၤဖိအတၢ်ဃ့ကညးဒီးတၢ်ဃ့ဝံသးစူၤဘၣ်သုလီၤ. မ့တမ့ၢ်ဘၣ်န့ၣ် သုစးကွၢ်သုးခိၣ်သးမံညီၤဖိ, သုးခိၣ်သးမံညီၤဖိ ရှင်းသုတသ့ဘၣ် ဒီးသ့ၣ်ညါဘၣ်ဝဲဒၣ် KOA န့ၣ် ဖဲဒၣ်တၢ်ကစီၣ်ဟဲထီၣ်ဝဲအံၤန့ၣ်လီၤ. ကရှင်းပြသုဘျဲးဘျဲးဘျီးဘျီးတသ့ဘၣ်, မ့ၢ်ယကတဲလၢ KNU ဘၣ်ထွဲဒီး KNU ဒီး မ့တမ့ၢ်ဘၣ်ဒီးမ့ၢ်ဘၣ်ထွဲဒီးပယီၤ, မ့ၢ်ဘၣ်ထွဲဒီး MCA န့ၣ် သုးခိၣ်သးမံညီၤဖိရှင်းပြသုတဘၣ်ဘၣ်ဒီး သုဆဲးစးကွၢ်လၢ phone အံၤ, သုးခိၣ်သးမံညီၤဖိကပာ်လၢသုလၢအဖိနီၣ်ဂံၢ် ဒီးအမံၤဒီးအ member ခဲလၢာ်ခဲဆ့ အဃိန့ၣ်ဒီး ဝံသးစူၤသုကဆဲးကွၢ်ဘၣ်တက့ၢ်. မ့ၢ်သုးခိၣ်သးမံညီၤဖိတၢ်ဃ့ကညးဘၣ်သုန့ၣ်လီၤ. အိၣ်ဆူၣ်အိၣ်ချ့.